ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီသ့ၣ် တဲပၠးသုတၢ်ဂ့ၢ်တၢ်ကျိၤတခါ အဝဲဘၣ်ဃးလၢ တၢ်ကစီၣ်လီၤ. အဝဲဒုး တမ့ၢ်ကညီတၢ်ကစီၣ်ဘၣ်. နန့ၣ်မ့ၢ်ဝဲဒၣ် ပယီၤဒီးကလုာ်ဒူၣ်အတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် တၢ်ကစီၣ်လၢယကတဲအီၤန့ၣ် ယဟံးန့ၢ်ဝဲဒၣ်ခဲ ခေတ်သစ် Media ပူၤမ့ၢ်နီၤ. ခေတ်သစ် Media ပူၤ ဘၣ်ဃးဒီးကရံၣ် အဝဲန့ၣ် ယခ့ၣ် ရၢၢ်ခၢၣ်တၢ်အိၣ်သး လၢ 22 သီနံၤလီၤ. အဝဲရၢၢ်ခၢၣ်ထုးဒီးပာ်ဖျါဝဲဒၣ် အဝဲစးထီၣ်ဝဲဒၣ် ခီပညီန့ၣ် နံၣ် ခီပညီန့ၣ် 107 မ့ၢ်နီၤ, 107 မ့ၢ်နီၤ. အဝဲန့ၣ် အတၢ်ဒုးယၤတၢ်ယၤရဲၣ်ကျဲၤမ့ၢ်နီၤ. အဝဲတနံၤညါအံၤန့ၣ် ကွဲးလီၤဒၣ်ဖဲ ရန်ကုန် နိၣ်ဝ့ဘၢၣ် 22 သီန့ၣ် ယခ့ၣ်ပံၤနဲၣ်န့ၣ် တၢ်ဒုးတၢ်ယၤစးထီၣ်လၢအဝဲပာ်ဖှိၣ်မၤသကိးဝဲဒၣ်ဒီး အဝဲန့ၣ်န့ၣ် အသိၣ်အမှံၤသ့ၣ်တဖၣ်န့ၣ်မ့ၢ်နီၤ. နာ်က့န့ၣ် အဒုးဒၣ်တလံလီၤမး ဘၣ်ဆၣ်နာ်လီၤဆီလၢအဝဲ အကစၢ်ကီၢ်န့ၣ် ဘၣ်ဆၣ်နာ်လီၤဆီလၢအကစၢ်ကီၢ်န့ၣ် အဝဲ ထီၣ် ခီပညီတၢ်ဒုးတၢ်ယၤန့ၣ် အသီ 10 အတီၢ်ပူၤမ့ၢ်နီၤ. အသီ 10 အတီၢ်ပူၤန့ၣ် အဝဲ ပကတဲလဲၣ်န့ၣ် အသီ 10 အတီၢ်ပူၤန့ၣ် အဝဲဒၣ် ထီၣ်န့ၢ်ဝဲဒၣ်ပယီၤ အစခါန့ၣ် ခီပညီလွံၢ်ဖျၢၣ်မ့ၢ်နီၤ. ထီၣ်န့ၢ်ဝဲဒၣ်ပယီၤစခါလွံၢ်ဖျၢၣ် ဒီးပယီၤအစခါဖျၢၣ် 40 အဂီၢ်န့ၣ် အဝဲန့ၣ်န့ၣ် ပကတဲလၢ ဒ်သိးပယီၤအကစၢ်သ့ၣ်တဖၣ်အဂီၢ်ထၢၣ်ဒီးတၢၢ်လိာ်လီၤကန့ၣ်လီၤမ့ၢ်နီၤ. ပယီၤကစၢ်စံၣ်ဖျိးအံၤလၢအဝဲန့ၣ်စခါန့ၣ်အဖျၢၣ် 40 ညါဒီးတဲဝဲဒၣ် ဖဲနိၣ်ဝ့ဘၢၣ် 13 သီန့ၣ်န့ၣ် အဝဲအတၢ်ဒုးတၢ်ယၤရဲၣ်ကျဲၤစးထီၣ် ဒီးဒုးဝဲဒၣ် ထံဆၢကီၢ်ဆၢ အဝဲန့ၣ်ပယီၤလၢအအိၣ်ဝဲဒၣ် ကဲဝဲဒၣ် သုးခိးကီၢ်ဆၢသ့ၣ်တဖၣ်မ့ၢ်နီၤ. ဒီးထီၣ်န့ၢ်ဝဲဒၣ်အတၢ်လီၢ်တၢ်ကျဲ တဘျုးတီၤညါ ဒီးဖဲလၢ လါ ဖဲ 13 သီနီၤ အဝဲ 14 သီအနံၤဃီန့ၣ် အဝဲစးထီၣ် ဒုးဝဲဒၣ်တၢ်ဖဲ ပလက်ဝမြို့နယ် မ့ၢ်နီၤ. အဝဲန့ၣ် ပယီၤအဗျူဟာအိၣ်ဝဲဒၣ်ဖဲန့ၣ်တဗျူဟာမ့ၢ်နီၤ. အဝဲန့ၣ်ပကတဲလၢ ပလက်ဝဗျူဟာ န့ၣ် အဝဲထီၣ်ဝဲန့ၣ် ဒီးလၢအဝဲန့ၣ် ပကတဲလၢ ဘူးသံတီးမ့ၢ်နီၤ, ဘူးသံတီးဗျူဟာစ့ၢ်ကီးန့ၣ် အထီၣ်ဝဲဒၣ်နီၤ. ဒီးပကတဲလၢအထီၣ်န့ၢ်ဝဲဒၣ်စခါသ့ၣ်တဖၣ်န့ၣ် မ့ၢ်စခါလၢအဖးဒိၣ်ဖးမုၢ်န့ၣ်လီၤ. ဒီးပထံၣ်ဘၣ်လၢထီၣ်န့ၢ်ဝဲဒၣ်စခါဖးဒိၣ်ခံဖျၢၣ်န့ၣ် အဃိသတးန့ၣ်န့ၣ် အဝဲ ပယီၤအသုးလၢအအိၣ်ဝဲဒၣ်လၢတၢ်လီၢ်စှၤသ့ၣ်တဖၣ် ဒ်သိးယဲၢ်စခါမ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲဟဲက့ၤဟ့ၣ်လီၤကွံာ်အသး လၢရၢၢ်ခၢၣ်အအိၣ်န့ၣ် အါဖုအါဂီၢ်မ့ၢ်နီၤ. အဝဲက့ၤဟ့ၣ်လီၤအသးန့ၣ်အိၣ်အါမး. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတဖၣ်လၢ အဝဲန့ၣ်ယခ့ၣ် ရၢၢ်ခၢၣ် တဲပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ အတၢ်ကစီၣ်လၢအပာ်ဖျါထီၣ်ဝဲဒၣ်ဘၣ်ဃးဒီး ပှၤရၢၢ်ခၢၣ်ဖိသ့ၣ်တဖၣ် အတၢ်ဒုးတၢ်ယၤန့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် တနံၤညါအံၤအတီၢ်ပူၤန့ၣ် တဲဝဲဒၣ်ဒ်လဲၣ်န့ၣ် အဝဲန့ၣ်လါၡိ မ့ၢ်နီၤ လါၡိဒီးအဝဲန့ၣ်န့ၣ် ပကတဲလၢ သံၣ်ဘီအဘၢၣ်စၢၤဖဲန့ၣ်န့ၣ် ပထံၣ်ဘၣ်လၢ TNLA သ့ၣ်တဖၣ်အိၣ်ဝဲဒၣ်ဖဲန့ၣ် ဒီးပယီၤသုးလၢအဟးထီၣ်ဝဲဒၣ်လၢ ပကတဲမဲာ်ထံလးမ့ၢ်ဂ့ၤ ဒ်သိးလၢတၢ်ကိးပူၤသ့ၣ်တဖၣ်န့ၣ် ဒ်သိးကလဲၤလိာ်ဝဲဒၣ်အစ့ၢ်ကီးအဂီၢ်န့ၣ်လီၤ. ဒီးဖဲအလဲၤဝဲဒၣ်လၢစ့ၢ်ကီးလၢကျဲအဆၢကတီၢ် လဲၤထီၣ်ဝဲအဆၢကတီၢ်န့ၣ် အဝဲပထံၣ်ဘၣ်လၢ ပယီၤသုးသ့ၣ်တဖၣ်န့ၣ် ဘၣ်တၢ်တဂၢၢ်အီၤဒီးအဝဲန့ၣ် TNLA သ့ၣ်တဖၣ် TNLA သ့ၣ်တဖၣ်ဒီး အဝဲန့ၣ် မၤန့ၢ်ဝဲဒၣ်ကျိန့ၣ်လွံၢ်ခိၣ်မ့ၢ်နီၤ, မၤန့ၢ်ဝဲဒၣ်ကျိလွံၢ်ခိၣ်န့ၣ်လီၤ. ဒီးလၢတၢ်ဒုးတၢ်ယၤအပူၤန့ၣ် စးထီၣ်ဝဲဒၣ်ဖဲ ဂီၤခီ 6 နၣ်ရံၣ်အမံးနံး 30 ဖဲသံၣ်ဘီ ဘၣ်န့ၣ် စ့ၣ်တဒါ စ့ၣ်တဒါအတိၤနီၤ, စ့ၣ်တဒါအတိၤလၢအဝဲန့ၣ် TNLA ဒီးအဝဲမဟာမိတ်အဖွဲ့မၤထီၣ်တ့ၢ်က့ၤဝဲဒၣ်, ဒီးတနံၤညါန့ၣ် အဝဲဒၣ်တၢ်ဒုးကဲထီၣ်ဝဲဒၣ်သၢဘျီန့ၣ်လီၤ. လၢတၢ်ဒုးကဲထီၣ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် လဲၤခးလီၤဝဲဒၣ်လၢကဘီယူၤမ့ၢ်ဂ့ၤ, လဲၤခးလီၤဝဲဒၣ်လၢ ခးဝဲဒၣ်အကျိဖးဒိၣ်မ့ၢ်ဂ့ၤ သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးဘၣ်ဆၣ်ဒီးတၢ်ဒုးတၢ်ယၤန့ၣ် ပကတဲလၢထးကပၤန့ၣ် ခဲအံၤန့ၣ် ဆူၣ်ထီၣ်အဖၢလီၤမ့ၢ်နီၤ. ခဲအံၤန့ၣ် တၢ်ဒုးတၢ်ယၤဖးဆူညါလၢန့ၣ်ပၤန့ၣ် အန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢတခါလၢပအဲၣ်ဒိးတဲ ဒီးအဝဲန့ၣ် မ့ၢ်ဝဲဒၣ် ထးကပၤတၢ်ဒုးတၢ်ယၤအကစီၣ်န့ၣ်လီၤ. ဒီးတၢ်ဒုးတၢ်ယၤလၢကဲထီၣ်အသးသ့ၣ်တဖၣ်န့ၣ် ပကတဲလၢ အဝဲန့ၣ် မဟာမိတ်သ့ၣ်တဖၣ် မၤလၢအဂ့ၤကတၢၢ်လီၤမး, မၤလၢအဂ့ၤကတၢၢ်အဃိသတးန့ၣ် တၢ်ဒုးတၢ်ယၤန့ၣ် ကဲထီၣ်အသး ဒီးမၤလီၤပှီၢ်တၢ် ပကတဲ မၤဟးဂူာ်ဟးဂီၤတၢ်ဒီဒိၣ်ညါမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢအဘၣ်ဃးဒီး TNLA အတၢ်ဖံးတၢ်မၤန့ၣ်လီၤ. ဒီးလၢနၣ်မံၣ်ညါစ့ၢ်ကီးန့ၣ် ပထံၣ်ဘၣ်လၢ ဒ်သိးအဝဲန့ၣ် MNDAA စ့ၢ်ကီးန့ၣ် တနံၤညါအံၤန့ၣ် ခီပညီန့ၣ် မၤနၢၤတၢ်န့ၣ် အိၣ်ဝဲဒၣ်ဒီဒိၣ်ဒံးမး, ထီၣ်န့ၢ်ဝဲဒၣ်စခန်းခံဖျၢၣ်သၢဖျၢၣ် ဒီဒိၣ်မး, အဝဲန့ၣ်သ့ၣ်တဖၣ်ဒီး ပကတဲဖျါအီၤလီၤတံၢ်လီၤဆဲးဒီး တၢ်လီၢ်တၢ်ကျဲန့ၣ် ခီပညီယၢၤထီၣ်ဒၣ်ဟီ နန့ၣ် အိၣ်ဝဲဒၣ်ဒီဖုဒီဂီၢ်အဃိသတးန့ၣ် ပတတဲလၢၤဘၣ်. နကအဃိသတးန့ၣ် ပကတဲလၢဖု ဒီးဆူညါတခါန့ၣ် ပကတဲဝဲဒၣ်ဘၣ်ဃးတၢ်မနုၤလဲၣ်န့ၣ် ဆူမဲာ်ညါတခါန့ၣ် တနံၤညါအံၤန့ၣ် အဝဲန့ၣ်န့ၣ် ပယီၤအသုးမ့ၢ်နီၤ, အဝဲန့ၣ် ဘၣ်ဃးလၢအဝဲန့ၣ်အထံသုးမ့ၢ်နီၤ, အဌာနချုပ်န့ၣ် အဝဲန့ၣ် တၢ်ကၠံဟဲက့ၤဟ့ၣ်လီၤအသးတဂၤ, ဒီးတမူ စစ်ကောင်စီ တပ်သားစ့ၢ်ကီး ဟဲက့ၤဟ့ၣ်လီၤအသးခံဂၤ, ဒီးပှၤလၢဟဲက့ၤသ့ၣ်တဖၣ်န့ၣ် ဟဲက့ၤကိာ်ဃုာ်ဝဲဒၣ်ဒီးကျိ ဝၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် ခီဖျိလၢ အိၣ်ဝဲဒၣ်လၢ န့ၣ်န့ၣ်အိၣ်ကဲထီၣ်တၢ်ကီတၢ်ခဲလၢအဂီၢ်အဃိသတးန့ၣ် အဝဲဘၣ်အးလီၤကွံာ်အကျိ, ဘၣ်ဟဲက့ၤကိာ်ထီၣ်အကျိ အီၣ်ဟုၣ်ဝဲဒၣ်အကျိဒီးဟဲက့ၤကိာ်ဝဲဒၣ်ဆူ အဝဲန့ၣ် ပကတဲပှၤတၢ်ပၢၢ်ဆၢဖိဟီၣ်ကဝီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးဒုးသ့ၣ်ညါက့ၤ, ဒီးခဲအံၤန့ၣ် လၢဝ့ၢ်ပူၤတပၤန့ၣ် ယထံၣ်လၢတၢ်ကစီၣ်ပူၤန့ၣ် ပှၤကွဲးလီၤဝဲဒၣ်ဒ်လဲၣ်န့ၣ် ပယီၤဆၢကတီၢ်ခဲအံၤန့ၣ် အဝဲစးထီၣ်ဖီၣ်ဝဲဒၣ်ပီးတၢ်လံ, ဒ်သိးအဝဲန့ၣ်လီၤဆီဒၣ်လၢ ဝ့ၢ်တကူၣ်သ့ၣ်တဖၣ်န့ၣ် အဝဲစးထီၣ်ဖီၣ်ဝဲဒၣ်ပီးတၢ်, ဒီးစးထီၣ်ကွဲန့ၢ်ဆူၣ်ဝဲဒၣ် ကမျၢၢ်ထံဖိကီၢ်ဖိလၢအထံၣ်ဝဲ လၢဟးလၢကျဲသ့ၣ်တဖၣ်န့ၣ် ဖဲပှၤထံၣ်အီၤဆၢကတီၢ်န့ၣ် အဝဲထံၣ်ဘၣ်လၢ အဝဲန့ၣ် အဝဲဟးဖီၣ်ဝဲဒၣ်ပီးတၢ်မ့ၢ်နီၤ. အဃိသတးန့ၣ် ပုၢ်ဝဲၢ်လၢအအိၣ်လၢ ခုပဝ့ၢ်ပူၤသ့ၣ်တဖၣ်န့ၣ် ကဘၣ်ပလီၢ်သး ဘၣ်ဃးလၢပယီၤဟးကွဲနါစံၣ်နါစိၤတၢ်, ဒီးဘၣ်ဃးလၢပယီၤဟးဖီၣ်ဝဲဒၣ်ပှၤသူၣ်ဘီၣ်သးစၢ်, ဒီးအဝဲန့ၣ်တဂၤန့ၣ် ပထံၣ်ဘၣ်လၢတၢ်ကစီၣ်ပူၤန့ၣ် အဝဲဟးထီၣ်ဝဲဒၣ် 6 သီလီၤ. 6 သီန့ၣ် ပှၤဆှၢအီၤဒီးလီၢ်ခံန့ၣ် အဝဲပှၤတဲပျးဝဲဒၣ်လၢခီပညီန့ၣ် ပဝဲန့ၣ်န့ၣ် ပှၤဖီၣ်န့ၣ် ဒီးပှၤမၤသံအီၤလံ. 6 သီလီၤနီၤ, ဘၣ်လၢဝံပီးတၢ်န့ၣ် လဲၤဒၣ် 6 သီလီၤဒီး အဝဲပှၤဖီၣ်န့ၣ်ဒီးပှၤမၤသံကီး မ့ၢ်ဝဲလဲၤတကုာ်လီၤမး, လဲၤတကုာ်ဒီးကွၢ်ဝဲတၢ်အိၣ်သးတဂ့ၤဘၣ်အဃိသတးမ့ၢ် အတၢ်ကၢၣ်အတၢ်ကျိၤအကန့ၣ်ညိ, အဃိသတးန့ၣ်ဒီး အဝဲမၤသံဝဲဒၣ်အီၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးတဲဖျါန့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးအဂၤတခါ ဒ်သိးအဝဲန့ၣ်န့ၣ် ပယီၤအသုးမ့ၢ်နီၤ, ပယီၤအသုးလီၤဆီဒၣ်တၢ်လၢအဝဲန့ၣ် တပ်မ 66 မ့ၢ်နီၤ, အဝဲ အိၣ်ဝဲဒၣ်ဖဲ တပ်မ 66 မ့ၢ်နီၤ, အိၣ်ဝဲဒၣ်ဖဲပကိတဲနီၣ်ဆါ ဖဲ သဲကိ တၢ်လီၢ်ဖဲန့ၣ်မ့ၢ်နီၤ, အဝဲန့ၣ်ခဲအံၤန့ၣ် အဝဲတ့ထီၣ်ဒၣ် ကဘီယူၤအပျီတဘ့ၣ်န့ၣ် ကကဲထီၣ်လီၤ. ဒီးကဘီယူၤပျီန့ၣ် အဝဲတ့ဝဲကဲထီၣ်လၢ စးထီၣ်တ့ဝဲဒၣ်လၢ 2019 လံ, စးထီၣ်တ့ဝဲဒၣ်လၢ 2019 လံ. နာ်က့န့ၣ် တုၤလၢခဲအံၤန့ၣ် တဲဝဲဒၣ်လၢပှၤလဲၤမၤကွၢ်ပှၤဃုသ့ၣ်ညါန့ၣ် အတၢ်ကဝံၤဝဲဒၣ်အမျးကယၤ, အတၢ်ကဝံၤဝဲဒၣ်အမျးကယၤ 90 လီၤမး. အဃိသတးန့ၣ် အဝဲ အတၢ်မ့ၢ်ကဲထီၣ်ဝဲဒီးဖဲန့ၣ်တဘ့ၣ်န့ၣ် ဒ်သိးကလူၤဒုးဒၣ်လၢမုၢ်ထီၣ်မ့ၢ်ဂ့ၤ မုၢ်နုာ်အဂီၢ်မ့ၢ်ဂ့ၤန့ၣ် အဝဲကကဲဝဲဒၣ်တၢ် ခီပညီန့ၣ်တၢ်ဘိလၢအဂီၢ် အဃိသတးန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးဒုးသ့ၣ်ညါပုၢ်ဝဲၢ်နီၢ်ကၠီ မိၢ်ပၢ်သရၣ်သမါသ့ၣ်တဖၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် တၢ်လီၤဘၣ်ယိၣ် ဒီး တၢ်လၢအကကဲထီၣ်အသးန့ၣ်လီၤ. တၢ်လၢပအဲၣ်ဒိးတဲန့ၢ် ပုၢ်ဝဲၢ်နီၢ်ကၠီ လၢတဟါညါန့ၣ်မ့ၢ်ဒၣ်ပှဲၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးခု ဘၣ်မုာ်ကုလၢာ် ကိးနီၢ်ဂၤဒဲးတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢမုၢ်လၢ် ဒီးခါဆူမဲာ်ညါ ဆၢမုၢ်လၢ်လၢသုကဟ့ၣ်ဂံၢ်ဘါဒံးပှၤ လၢသုကွၢ်ယပတၢ်ကစီၣ်မ့ၢ်ဂ့ၤ, သု share ယပှၤမ့ၢ်ဂ့ၤ, သု like ယပှၤမ့ၢ်ဂ့ၤ, သု comment ယပှၤမ့ၢ်ဂ့ၤန့ၣ် မ့ၢ်ဝဲယတၢ်မုၢ်လၢ် ဒီးယတၢ်တိာ်ပာ်လီၤ. မ်သုကိးဂၤဒဲး သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢၤဒုၣ်နၢၤဒါ ဘၣ်မုာ်ကုလၢာ်ကိးဂၤဒဲးတက့ၢ်. တၢ်ဘျုး.